တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပသးခုဒီးစံးဘျုးဘၣ်ကစၢ်သးဘိယွၤဒိၣ်န့ၢ်မးန့ၣ်လီၤ. အဂ့ၢ်ဒ်လဲၣ်, ပချုးန့ၢ်ကဒီး မုၢ်ဂီၤဃံလၤအသီတနံၤ ဒီးတကးဒံးဘၣ် ပလၢပှဲၤမးဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ် လၢပဖိပလံၤဆၢထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤသ့ၣ်တဖၣ်ကိးဒံနီၢ်ဂၤဒဲး လၢသးအိၣ်ဒီးမၤလၤကပီၤ ဆၢက့ၤကစၢ်သးဘိယွၤ လၢတၢ်သ့လၢအိၣ်ဒီးဝဲမ့ၢ်သ့ၣ်တဖၣ်အဃိ ပစံးဘျုးဘၣ်ဝဲမ့ၢ်သ့ၣ်ဒိၣ်နီၢ်မး, ဒီးဒ်န့ၣ်အသိးလီၤ ပစံးဘျုးစ့ၢ်ကီး ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ် လၢသူၣ်အိၣ်သးအိၣ်ဝဲမ့ၢ်သ့ၣ်နီၢ်နီၢ်ဒီးဟ့ၣ်ဆၢဟ့ၣ်တီၢ်လၢအမ့ၢ်သ့ၣ်အဂီၢ် ဒီးထူၣ်စုနဲၣ်ကျဲဝဲမ့ၢ်သ့ၣ်တဖၣ်အဃိ ပစံးဘျုးဘၣ်စ့ၢ်ကီးပခိၣ်ပနၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ်လီၤ ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ယကစံးထီၣ်ပတြၢၤနၤလၢယသးဒီဖျၢၣ်ညါ, လၢကစၢ်သ့ၣ်တဖၣ်အမဲာ်ညါန့ၣ် ယကသးဝံၣ်ထီၣ်နၤလီၤ. ယကဘူၣ်ထီၣ်ဘါထီၣ်တၢ်ဆူနဟံၣ်စီဆှံအအိၣ်, ဒီးယကစံးထီၣ်ပတြၢၤနမံၤ လၢနဘျုးနဖှိၣ်အဃိ, ဒီးနတၢ်မ့ၢ်တၢ်တီအဃိလီၤ. အဂ့ၢ်ဒ်အံၤ, နပာ်နကလုၢ်ကထါဒိးန့ၢ်နမံၤခဲလၢာ်တက့ၢ်လီၤ. လၢမုၢ်တနံၤလၢယကိးထီၣ်နၤန့ၣ် နစံးဆၢယၤ, ဒီးနဒုးဆူၣ်ထီၣ်ယဂံၢ်ယဘါလၢယသးကံၢ်ပူၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, 6 နံၣ် 6 သီလီၤ. ပလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတဂီၤညါအံၤန့ၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပဂဲၤဆၢထၢၣ်အီၤန့ၣ် လၢကစၢ်သးဘိယွၤအဂံၢ်ဘါ, ဒီးပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. မ်ကစၢ်သးဘိယွၤ အမံၤဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးဆၢကတီၢ်နၣ်ရံၣ်စ့ၢ်ကီးန့ၣ်လီၤ. ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်အခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤလၢတၢ်သဘျ့အဃိပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ, ကစၢ်အဖိမုၣ်လၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သးစ့ၢ်ကီးဆိၣ်ဂ့ၤအီၤ, ဒုးစံးဒုးကတိၤအီၤ, ဒုးသ့ၣ်နီၣ်အီၤ, ဒီးတၢ်ထုကဖၣ်သူၣ်ကံၢ်ကညး ကမ့ၢ်တၢ်ဟဲလၢကစၢ်သးဘိယွၤအဂီၢ်ဆိၣ်ဂ့ၤဘၣ်, တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ ကမ့ၢ်ဒၣ်ဝဲတၢ်လုၢ်လၢဘၣ်ကစၢ်သးဘိယွၤအသးအဂီၢ် ဝံသးစူၤဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, မုၢ်ဂီၤနၣ်ရံၣ်အံၤလီၤ. ပတၢ်လုၢ်န့ၣ် ကမ့ၢ်ဒၣ်ဝဲတၢ်လုၢ် ဆိးကဲနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ် ဝံသးစူၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပတၢ်ဟဲဃီၤလၢကစၢ်အခီၣ်ထံး မဲာ်ညါတဘျီညါအံၤ, ဒ်ပသးဆၢဟဲဝဲအသိး ပကဒိးန့ၢ်ဘၣ်ဒၣ်ဝဲ တၢ်သူၣ်မံသးမုာ်, တၢ်သူၣ်ခုသးခု, တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤလၢဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဃ့နၤ တမ့ၢ်လၢပတၢ်ဂ့ၤဘၣ်ပၢ်ဧၢ, ထဲတမံၤလီၤ. ပဒိးသန့ၤထီၣ်ပသးလၢ ပခိၣ်သးဘိယ့ၣ်ၡူးခရံာ်, ပှၤနစၤရ့းဖိယ့ၣ်ၡူးခရံာ်မံၤအဃိ ပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤက့ၤပနၣ်ရံၣ်ပဆၢကတီၢ်, ပနီၢ်ခိပနီၢ်သး လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤယွၤ လၢထါသးဝံၣ်အသီန့ၣ် 406, ထါသီန့ၣ် 406, ယ့ၣ်ၡူးဆှၢယၤ, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပပုၢ်သရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤလီၤ, ပှၤလၢအကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ်ပပုၢ်ဒ့မုၣ် သရၣ်မုၣ် Juno န့ၣ်လီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. အားလုံးပဲ မင်္ဂလာပါလို့။ ဘုရားသခင်ရဲ့ ကျေးဇူးတော် ချီးမွမ်းပါတယ်။ ကျမတော့ ကရင်လိုပြောရတာ နည်းနည်း သိပ်မပြောတတ်ဘူးပေါ့နော်။ ဒါကြောင့်မလို့ ကျမ ဗမာလိုပဲ ပြောပါမယ်လို့နော်။ ကျမတို့က ဘုရားသခင်ရှေ့မှာဆိုတော့ ယုဒလူ ဟေလသလူ မရှိဘူးပေါ့နော်။ အကုန်လုံးကတော့ တူတူပါပဲလို့။ အခုက ကျမ ဒီသက်သေခံဖို့ပေါ့နော်။ ဆရာ ကျမကို သက်သေခံဖို့ မဂျူးတဲ့ သက်သေခံပေးပေါ့နော်။ ဒါပေမဲ့ ကျမ ငြင်းတယ်နော်။ ကျမ စနေနေ့ ပြန်မယ်။ ဒါပေမဲ့ ဘုရားသခင်က အလုပ်လုပ်တယ်။ ကျမ ကားလက်မှတ်သွားဝယ်တော့ လမ်းတစ်ဝက်မှာ စီစဉ်က ပြောင်းသွားတယ်ပေါ့နော်။ စီစဉ်ပြောင်းသွားတော့ ကျမ ဒီဥစ္စာ Monday မှ ပြန်ဖြစ်မယ်ပေါ့နော်။ ဒါကြောင့်မလို့ ကျမ ဆရာကိုပြော ဆရာလို့ ကျမ ပြန်သက်သေခံလို့ရလားပေါ့နော်။ ကြာနေ ဘုရားသခင်က ယောနကို တစ်ကြိမ်ပဲ ခိုင်းသလို ကျမကို ခိုင်းပြီးတော့ ဥစ္စာ သူခိုင်းတာ မလုပ်လို့ရှိရင် မခိုင်းတော့မှာစိုးလို့ပါလို့နော်။ ကျမဆိုလေ ကျမ်းစာကျောင်းသာ တက်တာနော်။ ပြန်လာပြီဆိုလို့ရှိရင် ဆရာတွေ တွေ့မှာ တအားကြောက်တယ်။ ဘာဖြစ်လဲဆို ခိုင်းမှာကြောက်လို့။ ဘုရားကျောင်းစတဲ့အချိန်လောက်မှ ကျမလာတယ်။ ပြီးလို့ရှိရင် ဆရာတွေ မတွေ့ခင် အရင်ဆုံး ပြန်သွားပါနော်။ ဒါပေမဲ့ ဆရာ တွေ့ဖြစ်အောင် တွေ့သွားနော်။ ဆရာကိုလည်း ကျေးဇူးတင်ပါတယ်လို့။ ဒီဥစ္စာ ကျမ ဒီအကြောင်းအရာကို ဘာလို့ သက်သေခံချင်လဲဆိုလို့ရှိရင် ကျမ လွန်ခဲ့သော နှစ်ပတ်ကပေါ့နော်။ ကျမ ဘယ်လိုဖြစ်လဲဆို ကျမ လောကကြီးမှာ မနေချင်ဘူး။ လုံးဝ အရည်လူကြီး လူတောင်မှ အရည်ပျော်ကျချင်တယ်ပေါ့နော်။ အကြောင်းအရာ ဘာလဲ ကျမမေးတယ်။ အကြောင်းအရာ ဘာလဲ။ ကိုယ့်ကိုယ်ကို သတ်သေချင်တဲ့ စိတ်တောင် ဖြစ်လာတယ်ပေါ့နော်။ ကြောင့်မလို့ ကျမ သူငယ်ချင်းကို ပြော ငါလေလို့ ဘာကိစ္စကြောင့် ငါ့ကိုယ်ငါ သတ်သေချင်တဲ့စိတ် ဖြစ်လာလဲ မသိဘူးပေါ့နော်။ အဲဒါကြောင့်မလို့ ငါ့ကို ဆုတောင်းပေးဦးပေါ့။ ပြီးတော့ ကျမလည်း တစ်ညလုံး စဉ်းစားတယ်။ ငါ ဘာလို့ သတ်သေချင်ရတာလဲ။ အကြောင်းအရာက ဘာလဲပေါ့နော်။ အဲ့ဒါနဲ့ နောက်ပိုင်းကျ ကျမ ဆုတောင်းတယ်။ ဆုတောင်းပြီးတော့ အဲ့ဒီညပိုင်းကျတော့ တနေကုန်ကတော့ နေလို့မပျော်ဘူးနော်။ ကျမ်းစာဖတ်တယ်၊ ဆုတောင်းတယ်။ ညပိုင်းကျတော့ ကျမ Facebook ကြည့်တော့ ကျမ Facebook ဆိုတာ တော်ရုံတန်ရုံ ကျမ မသုံးဘူးလေနော်။ အဲ့နေ့ကျ ကျမ My Day ကြည့်လိုက်တာ။ အဲ့ဒီ My Day ထဲမှာ ကျမတပည့်လေးတစ်ယောက်က တင်ထားတယ်။ သေချင်လိုက်တာကွာတဲ့။ သတ်သေချင်တယ်တဲ့။ ဒါ မင်းတို့ငါ ပြောပြတာပေါ့။ ဒါ ငါရဲ့နောက်ဆုံးလဲ ဖြစ်ချင်လဲဖြစ်မှာပေါ့။ အဲ့ဒါနဲ့ ကျမ လန့်သွားတာပေါ့နော်။ ညဥစ္စာ ညသန်းခေါင်လောက်ကြီးကျတော့ အဲ့ဒါနဲ့ ကျမ သူ့ကို ချက်ချင်း သူလည်း ကြည့်လိုက်တော့ မီးလေးစိမ်းနေတာနဲ့ ကျမလည်း သူ့ကို ချက်ချင်း ခေါ်လိုက်တယ်ပေါ့နော်။ အကြောင်းအရာ ဘာလဲ။ ဘာဖြစ်လို့လဲ။ နင် ခရစ်ယာန်တစ်ယောက်လုံး ဖြစ်ပြီးတော့ နင် ဘာလို့ သေချင်ရတာလဲပေါ့နော်။ တကယ်တော့ ကိုယ်လည်း ဒီနေ့ တစ်မနက်လုံး အဲ့လို ဖြစ်နေတာပေါ့နော်၊ တနေကုန်။ ဒါပေမဲ့ အဲ့ဒီအရာက ကိုယ့်အတွက် ဘာဖြစ်လာလဲဆိုလို့ရှိရင် ဘုရားသခင်က တပါးသူအတွက် အားပေးစရာ ဖြစ်လာပေါ့နော်။ ခွန်အားပေးစရာ ဖြစ်လာတယ်။ အဲ့ဒါနဲ့ ကျမတို့ အဲ့ဒီတစ်ညလုံးပေါ့နော်၊ ပြောကြည့်ပါဦး၊ နင်ဖြစ်တဲ့အကြောင်းအရာတွေပေါ့နော်။ အဲ့ဒါနဲ့ ကျမနဲ့သူနဲ့ စကားပြောတာ 1 နာရီလောက် ကြာတယ်နော်။ ကျမတို့ ကျမ်းစာဖတ်တယ်၊ ဆုတောင်းတယ်။ ဒါကြောင့် မနက်ကျလို့ရှိရင်လေလို့ နင်ငါ့ကို ဖုန်းခေါ်နော်လို့၊ ငါတော့ မခေါ်ဘူးလို့။ ကြာနေ နင်က ငါ့ကို ဟုတ်ကဲ့ ဟုတ်ကဲ့ ပြောပြီးတော့ နင်သတ်သေသွားမှာ ကြောက်လို့ပေါ့နော်။ နင်ပဲ ငါ့ကို ခေါ်ပါလို့။ အဲ့ဒါနဲ့ ကျမ အဲ့ဒီ 2 ရက်လောက်ပေါ့နော်။ နောက်ပြီးတော့ နောက်ထပ် 2 ရက်လောက်ကျတော့ ကျမညီမ ကျမ ဖုန်းဆက်တယ်။ မတဲ့ ကြားပြီးပြီလားတဲ့။ ဘာလဲပေါ့နော်။ မရဲ့တပည့်လေးတစ်ယောက်တဲ့ အဆိပ်သောက်သေသွားတယ်ပေါ့နော်။ ဟဲလို့ ကျမ တအား စိတ်မကောင်း ဖြစ်သွားတာပေါ့နော်။ ဘာဖြစ်လို့လဲဆိုတော့ ကျမလေ သူ့ကို တအားသတိရတယ်။ အဲ့ဒီတစ်ယောက် တအားသတိရတဲ့အတွက် ကျမ သူ့ကို ဖုန်းခေါ်မယ် ခေါ်မယ်ဆိုပြီးတော့ ကျမ ဖုန်းမခေါ်ဖြစ်ဘူးပေါ့နော်။ အဲ့ဒီအတွက်လည်း ကိုယ့်ကိုယ်ကို နောင်တရတယ်ပေါ့နော်။ ဒါ ငါခေါ်လိုက်လို့ သူ့ကို အားပေးလိုက်လို့ရှိရင် ငါ ဘာဖြစ်သွားမှာမို့လို့လဲပေါ့နော်။ အဲ့ဒါကြောင့်မလို့ ကျမ တအား စိတ်မကောင်း ဖြစ်တယ်ပေါ့နော်။ အဲ့ဒါနဲ့ နောက်ကျ ကျမ တောင်ငူပြန်လာ၊ ကျမ တောင်ငူပြန်ရောက်တော့ ညနေပိုင်းလဲကျ ဟိုရွာတဲ့ စာရောက်တော့တဲ့ အဲ့ကလေးတစ်ယောက် အဆိပ်သောက်သေသွားပြီတဲ့။ ကြားမှာပေါ့နော်၊ ဒီတောင်ငူမှာနေတယ်။ ဘယ်ရပ်ကွက်မှာဆိုလို့ရှိရင်လည်း အဆိပ်သောက်သေသွားပြီပေါ့နော်။ ကျမ တအား စိတ်မကောင်း ဖြစ်တယ်ပေါ့နော်။ ဒါ ကျမတို့က ဘာဖြစ်လဲ။ လမ်းပျောက်သလို ခံစားနေရတဲ့သူတွေပေါ့နော်။ အားကိုးရပဲ မရှိတော့ဘူး။ လုံးဝ ဒီပြဿနာကို မဖြေရှင်းနိုင်တော့ဘူးလို့ ထင်တဲ့အချိန်ပေါ့နော်။ ဒါမဲ့ ကျမတို့ကို ဘယ်သူက ကြည့်ရှုနေလဲဆိုလို့ရှိရင် ထာဝရဘုရားက ကျမတို့ ကြည့်ရှုနေပေါ့နော်။ အဲ့ချိန်မှာ ကျမ စာတွေ လိုက်ရှာဖတ်တယ်ပေါ့နော်။ စာတွေ လိုက်ရှာဖတ်တယ်၊ ကျမ်းစာလေး ဖတ်တယ်။ အဲ့ဒီချိန်မှာ ကျမ ဘုရားသခင် ဖွင့်ပေးတဲ့အရာလေးကို ကျမတွေ့တယ်ပေါ့နော်။ ကျမအခုကကျတော့ ကျမဖတ်ရတဲ့အရာလေးတွေကို ပြန်လည်ဝေငှသက်သေခံခြင်းဖြစ်တယ်ပေါ့နော်။ ကျမတို့ဒီ 32 ခုမြောက်သောဆာလံကို တွေ့တယ်ပေါ့နော်။ 32 ခုမြောက်သောဆာလံ အခန်းငယ် 8 မှာကျတော့ ဘယ်လိုပြောလဲဆိုလို့ရှိရင် သင့်ကို ငါသွန်သင်မည်၊ သင်သွားရမည့်လမ်းကို ပြညွှန်မည်၊ သင့်ကို ကြည့်ရှုပြုစုမည်။ ဉာဏ်ပညာမဲ့သော မြင်းလားကဲ့သို့ မဖြစ်စေနှင့်နော်။ ကျမတို့က ဉာဏ်ပညာမဲ့သော မြင်းလားကဲ့သို့ မဖြစ်စေနှင့်။ ဘယ်သူက ကျမတို့ကို ပြသသွန်သင်မလဲဆိုလို့ရှိရင် ဘုရားသခင်က ကျမတို့ကို ပြသသွန်သင်မှာ ဖြစ်ပါတယ်။ ဒါကြောင့်မလို့ ပထမတစ်ချက်အနေနဲ့ သင့်ကို ငါသွန်သင်မယ်ပေါ့နော်။ ဒီချက်မှာဆိုလို့ရှိရင် ထာဝရဘုရားရဲ့ သဘောတော်ကို တွေ့ရတယ်ပေါ့နော်။ ဘုရားသခင်က ကျမတို့ရဲ့ အဖေတစ်ဦးလိုပဲပေါ့နော်၊ ဖခင်တစ်ဦးလိုပဲ ချစ်ခင်ကြင်နာစွာနဲ့ ဘာဖြစ်လဲ၊ ကြည့်ရှုသွန်သင်နေပါတယ်ပေါ့နော်။ ဂရုတစိုက်နဲ့ ကြည့်ရှုတတ်တယ်။ ပြီးလို့ရှိရင် သူ့ရဲ့သားသမီးတွေကို ဘာဖြစ်လဲ၊ သူပြုစုပျိုးထောင်ပေးတဲ့ ဘုရားဖြစ်ပါတယ်တဲ့နော်။ သားသမီးတိုင်းက မိဘတွေကို လိုအပ်တယ်ပေါ့နော်။ သားသမီးတိုင်းက မိဘတွေကို လိုအပ်တယ်။ တခါတလေ ကိစ္စရှိလို့ မိဘတွေ အပြင်သွားရင်တောင်မှ အချိန်တန်ပြန်လာဖို့ ဘယ်သူတွေက မျှော်တတ်လဲဆိုလို့ရှိရင် သားသမီးတွေက မျှော်တတ်ပါတယ်ပေါ့နော်။ ဒါကြောင့်မလို့ ကျမတို့ ဘုရားသခင်ကလည်း ကျမတို့ကို ကြည့်နေတယ်ပေါ့နော်။ ဒုက္ခရောက်ပြီဆိုလို့ရှိရင် ဘယ်သူ့ကို ပိုသတိရလဲ။ သားသမီးတွေက မိဘတွေကို ပိုပြီးတော့ သတိရတတ်ပါတယ်ပေါ့နော်။ ဒီနှုတ်ကပတ်တော်မှာ ဖော်ပြထားတာကတော့နော်၊ ထာဝရဘုရားသာတဲ့ လူသားတွေကို ချစ်တယ်၊ ပြီးတော့ လိုက်ရှာတဲ့ဘုရား ဖြစ်ပါတယ်တဲ့။ ကျမတို့က ဘုရားသခင်ကို အရင်ချစ်တာမဟုတ်နော်။ ဘုရားသခင်က ကျမတို့ကို အရင်ချစ်တာပါ။ ဒါ ကျမ်းစာထဲမှာ ဖော်ပြတဲ့ အကြောင်းအရာ ဖြစ်ပါတယ်ပေါ့နော်။ ကျမတို့ရဲ့ စကားသံကို သူက နားထောင်တယ်၊ ပြီးရင် နှစ်သိမ့်ပေးတဲ့ဘုရားလည်း ဖြစ်ပါတယ်တဲ့နော်။ သူက လမ်းညွှန်ပေးတယ်၊ ပြီးလို့ရှိရင် အမှားအမှန်ကို သွန်သင်ပေးတဲ့ဘုရား ဖြစ်ပါတယ်တဲ့။ ဆာလံဆရာက ဘယ်လိုပြောထားလဲဆိုလို့ရှိရင် ထာဝရဘုရားသည် ပဌနာပြုသောသူပေါင်းတို့၏ အနီးအပါး၌ ရှိတော်မူသည်တဲ့နော်။ အဲ့ဒါ ဘယ်ထဲမှာပါလဲဆိုလို့ရှိရင် 145 ခုမြောက်သောဆာလံ အခန်းငယ် 18 မှာ ပါပါတယ်နော်။ ထာဝရဘုရားက ကျမတို့ ပဌနာပြုတဲ့အသံကို သူက နားထောင်တဲ့ဘုရားဖြစ်တယ်၊ ပြီးတော့ အနီးနားမှာလည်း ရှိတယ်ပေါ့နော်။ ထာဝရဘုရားက သူ့ကိုတမ်းတတဲ့ သားသမီးတွေရဲ့ အနီးနားမှာနေတယ်၊ သွန်သင်ပေးတယ်၊ ပေးတာလည်း ရှိရနော်။ အချို့သောပေါ့နော်၊ လူတိုင်းရဲ့လို့ မဟုတ်ပါဘူး။ အချို့ချို့သော မိဘတွေ၊ ဆရာသမားတွေကဆိုလို့ရှိရင် တခါတလေကျရင် နည်းလမ်းမမှန်တဲ့ သွန်သင်ချက်တွေကို လမ်းညွှန်ပေးတယ်။ အပြင်ကပြန်လာလို့ ကိုယ့်သားသမီးခံလာ မင်းပြန်လုပ်လိုက်ပါလား၊ ပြန်မလုပ်ဘူးလား။ အဲ့ဒါတွေလည်း ရှိတယ်ပေါ့နော်။ ဒါကတော့ အသေးငယ်တဲ့အကြောင်းအရာ၊ တချို့ အကြီးတဲ့အကြောင်းအရာတွေကလည်း အများကြီးရှိသေးတယ်ပေါ့နော်။ ဒါပေမဲ့ ကျမတို့ဘုရားသခင်ကကျတော့တဲ့ အဲ့လိုမျိုးမဟုတ်ဘူး။ သူကကျတော့ လမ်းမှန်ကို သွန်သင်ပေးတဲ့ဘုရား ဖြစ်ပါတယ်တဲ့။ ပြီးတော့ ထာဝရဘုရားဆိုလို့ရှိရင် သင့်ရဲ့လက်ျာဘက် လက်ဝဲဘက်သို့ လမ်းလွဲလျှင် ဤလမ်းသည် မှန်၏၊ ဤလမ်းမှ သွားလော့ဟု နောက်၌ ပြောတဲ့စကားသံကို ကြားရလိမ့်မယ်တဲ့။ အဲ့ဒါ ဘယ်ထဲမှာပါလဲဆိုလို့ရှိရင် ဟေရှာယ အခန်းကြီး 30 အခန်းငယ် 21 မှာ ပါပါတယ်။ ဒါကြောင့်မလို့ ကျမတို့ဘုရားသခင်က အစဉ်အမြဲ သွန်သင်ပြီးတော့ ကျမတို့ကို အားပေးနေတဲ့ဘုရား ဖြစ်ပါတယ်။ ကျမတို့ ဒုတိယချက်အနေနဲ့ကျတော့ သင်သွားရမယ့်လမ်းကို ပြညွှန်မယ်တဲ့။ ကျမတို့ရဲ့ ကောင်းတဲ့အသက်တာမှာ ရှင်သန်နိုင်ဖို့အတွက် ဘာလိုအပ်လဲဆိုလို့ရှိရင် ဉာဏ်ပညာနဲ့ ချင့်ချိန်နိုင်စွမ်း လိုအပ်ပါတယ်ပေါ့နော်။ ဒါကြောင့်မလို့ ကျမတို့ရဲ့ နှလုံးသားမှာ ကျိန်းဝပ်တော်မူတဲ့ သန့်ရှင်းတဲ့ ဝိညာဉ်တော်ဟာဆိုလို့ရှိရင် သမ္မာတရားကို သိဖို့ ပြညွှန်မှာဖြစ်ကြောင်း နှုတ်ကပတ်တော်မှာ ဘာဖြစ်လဲ၊ ကတိရှိပါတယ်တဲ့။ ယောဟန် အခန်းကြီး 16 ခန်းငယ် 13 မှာ ဖော်ပြတာပေါ့နော်။ ကျမတို့ အမှားအမှန် အကောင်းအဆိုးကို ခွဲခြားသိတတ်ဖို့၊ ထာဝရဘုရားရဲ့ အလိုတော်ကို သိရှိနားလည်ဖို့အတွက် ညွှန်ပြပေးပါလိမ့်မယ်။ ဒါကြောင့်မလို့ ကျမတို့ နာခံခြင်းကြောင့် ခံစားရမယ့် ကောင်းကြီးမင်္ဂလာများကိုလည်း ပို့ဆောင်ပေးမှာ ဖြစ်ပါတယ်တဲ့။ တတိယချက်အနေနဲ့ကတော့ သင့်ကို ကြည့်ရှုပြုစုမယ်တဲ့။ သင့်ကို ကြည့်ရှုပြုစုမယ်။ ဒီစကားကတော့နော် ကျမတို့ရဲ့ အသက်တာမှာ ပညာရှိတဲ့စကား ဖြစ်ပါတယ်နော်။ ထာဝရဘုရားက ကျမတို့ကို ချစ်ကြောင်း သိတယ်ပေါ့နော်။ ကျမတို့ရဲ့ အနာဂတ်ကိုလည်း ဘုရားရှင်ပိုင်ကြောင်းကိုလည်း ကျမတို့ နားလည်တယ်။ ဒါပေမဲ့ ကျမတို့က တခါတရံမှာ ဘုရားသခင်ရဲ့စကားကို လျစ်လျူရှုတယ်။ ဘာဖြစ်လို့လဲ။ ရှေ့ဘာဖြစ်မလဲဆိုတာကို ကျမတို့ မသိဘူးပေါ့နော်။ ဒါကြောင့်မလို့ ဘုရားရှင် လမ်းညွှန်ပြမယ့်နောက်ကို လိုက်ဖို့ အရေးကြီးတယ်ပေါ့နော်။ သင့်ကို ကြည့်ရှုပြုစုမယ်ဆိုတဲ့စကား အင်္ဂလိပ်ထဲမှာ with my loving eye နဲ့နော်၊ မင်းတို့ကို ငါချစ်တဲ့မျက်စိနဲ့ ကြည့်နေတယ်ပေါ့နော်။ ဒီကျမ်းစာထဲမှာကျတော့ သင့်ကို ကြည့်ရှုပြုစုမယ်ပေါ့နော်။ စကား အဲ့ဒီ ကြည့်ရှုပြုစုမယ်ဆိုတဲ့စကားဆိုလို့ရှိရင် ဘုရားရှင်ရဲ့ ကွယ်ကာစောင့်ရှောက်မှုကို ဂရုတစိုက်နဲ့ ကြည့်ရှုတယ်။ ဘယ်သွားသွား ဘယ်လာလာ ဘာလုပ်လုပ်ပေါ့နော်၊ ဘုရားရှင်က ကြည့်နေပါတယ်တဲ့နော်။ မျက်စိနဲ့ခွာတာနဲ့ ခလုတ်တိုက်ချော်လဲတာ တစ်ခုမဟုတ်တစ်ခု ဖြစ်တတ်တယ်ပေါ့နော်။ အဲ့ဒါ ဘာဖြစ်လဲ။ မိဘတွေက သားသမီးကို ကြည့်တဲ့အခါကျလို့ရှိရင် သူတို့ကတော့ တစိုက်မတ်မတ်တော့ ကြည့်နေတာပဲပေါ့နော်။ ဒါပေမဲ့ ကျမတို့ မိဘတွေ ဖြစ်ပေမဲ့ တခါတလေကျရင် ဟိုဘက်လေး လှည့်လိုက်တာနဲ့ သားသမီးက ဘာဖြစ်လဲ၊ ရေနွေးပူလောင်သွားတာတို့ ရှိတယ်နော်။ ခလုတ်တိုက်လိုက်တာလေး ရှိတယ်။ ဒါပေမဲ့ ကျမတို့ ဘုရားသခင်ကကျတော့တဲ့ အဲ့လိုမဟုတ်ဘူးတဲ့။ သူက ဘာဖြစ်လို့လဲ၊ မင်းတို့ကို ငါ ချစ်တဲ့မျက်လုံးနဲ့ ကြည့်နေတယ်၊ အမြဲတမ်း ကြည့်ရှုနေတဲ့အတွက် မင်းတို့ ဒဏ်ရာတစ်ခုမှ မရစေရဘူးတဲ့နော်။ ဒါကြောင့်မလို့ ကျမတို့ဟာဆိုလို့ရှိရင် ဒီ ဘုရားသခင်ရဲ့ ချစ်တဲ့စိတ်နဲ့ ကြည့်နေတဲ့အတွက် ဘုရားသခင်က ကျမတို့ အာမခံချက်ပေးတယ်။ နင်တို့ကို ငါ ဒဏ်ရာမရစေဘူး၊ ဒုက္ခမရောက်စေဘူးပေါ့နော်။ ဒါကြောင့်မလို့ ကျမတို့ဟာဆိုလို့ရှိရင် စိတ်ချလက်ချနဲ့ လျှောက်လှမ်းနိုင်ပါတယ်ပေါ့နော်။ ကျမတို့ လုပ်ရမယ့်အရာကတော့ ဘုရားသခင်ကို တစိုက်မတ်မတ်နဲ့ ကြည့်ဖို့နဲ့ ဘုရားသခင်အပေါ် ယုံကြည်စိတ်ထားဖို့ပဲ လိုပါတယ်ပေါ့နော်။ နောက်ပြီးတော့ ကျမတို့ ဒီဘုရားသခင်ရဲ့ ကြည့်ရှုပြုစုခြင်းကြောင့် ကျမတို့က ခံစားရတဲ့ ကောင်းကြီးတွေပေါ့နော်။ အဲ့ဒါတွေက ဘာတွေလဲဆိုလို့ရှိရင် ပထမတစ်ချက်က ငြိမ်သက်ခြင်းရှိမယ်။ ဒုတိယတစ်ချက်ကကျတော့ ရဲစွမ်းသတ္တိရှိမယ်။ တတိယတစ်ချက်ကကျတော့ မျှော်လင့်ခြင်းရှိမယ်ပေါ့နော်။ ပထမတစ်ချက်က ငြိမ်သက်ခြင်း။ ငြိမ်သက်ခြင်းဆိုတာ ဘယ်လိုရမှာလဲ။ ကျမတို့က ဘာဖြစ်လဲ၊ ကိုယ့်ကိုယ်ကို မထိန်းနိုင်ဘူးပေါ့နော်။ မထိန်းသိမ်းနိုင်ဘူး၊ မထိန်းနိုင်၊ ကိုယ့်ရဲ့စိတ်ကိုလည်း ကိုယ်မထိန်းနိုင်ဘူး။ တခြားသူက ကျမတို့စိတ်ကို လာထိန်းပေးမယ်ဆိုလို့ရှိရင်လည်း ထိန်းပေးလို့မရဘူးပေါ့နော်။ ဘယ်သူကပဲ ထိန်းပေးနိုင်လဲဆိုလို့ရှိရင် ဘုရားရှင်တစ်ပါးတည်းကသာ လမ်းပြပေးနိုင်တယ်ပေါ့နော်။ 119 ခုမြောက်သော ဆာလံ ခန်းငယ် 165 မှာဆိုလို့ရှိရင် တရားတော်ကို နှစ်သက်သောသူတို့၌ ကြီးစွာသော ငြိမ်ဝပ်ခြင်းရှိပါ၏။ သူတို့၌ စိတ်ပျက်စရာအကြောင်း မရှိပါလို့ ဆိုထားပါတယ်။ ဒါကြောင့်မလို့ ကျမတို့က ထာဝရဘုရားရှင်တစ်ပါးတည်းကသာ ကျမတို့ကို ငြိမ်သက်ခြင်းပေးနိုင်တာပါပေါ့နော်။ နောက်တစ်ခုကကျတော့ ရဲစွမ်းသတ္တိ။ အဲ့ဒါကျတော့ ရာဇဝင်ချုပ် ဒုတိယစာစောင် အခန်းကြီး 20 ကနေ အခန်းကြီး 20 အခန်းငယ် 12 မှ 19 ဆိုလို့ရှိရင် ယောရှဖတ်မင်းကြီးပေါ့နော်။ ယောရှဖတ်မင်းကြီးရဲ့ ထာဝရဘုရားပေါ်ထားတဲ့ ယုံကြည်ခြင်း အားကိုးခြင်းကို တွေ့ရတယ်ပေါ့နော်။ ဘုရင်ဖြစ်တဲ့သူတောင်မှ အားကိုးယုံကြည်တယ်ဆိုလို့ရှိရင် ကျမတို့ကရော အားကိုးယုံကြည်လို့ မရဘူးလား။ အားကိုးယုံကြည်လို့ ရတယ်ပေါ့နော်။ သူက ဘာဖြစ်လို့ ဘုရားသခင်ကို အားကိုးလဲဆိုလို့ရှိရင် သူဆုတောင်းတယ်ပေါ့။ အဲ့အချိန်မှာ ဘုရားသခင်က ဘာပြောလဲဆို ယေရုရှလင်မြို့သူမြို့သားတို့ကို ပြောတဲ့စကားမှာဆိုလို့ရှိရင် သင်တို့သည် စစ်တိုက်စရာအကြောင်း မရှိသည်ဖြစ်၍ တည်ကြည်စွာ မတ်တတ်နေလျက် ထာဝရဘုရား ကယ်တင်တော်မူခြင်းကျေးဇူးကို ကြည့်ရှုလော့။ မကြောက်ကြနှင့်၊ စိတ်မပျက်နှင့်။ နက်ဖြန်နေ့ကို ချီသွားကြလော့။ ထာဝရဘုရားသည် သင်တို့နှင့်အတူ ရှိတော်မူလိမ့်မယ်လို့ အားပေးထားတယ်ပေါ့နော်။ နောက်တစ်ယောက်အနေနဲ့ကတော့ ဂိဒေါင်ပေါ့နော်။ ဂိဒေါင်ကလည်း မိဒျန်အမျိုးသားတွေကို သွားမတိုက်မီ ဘုရားသခင်က ဘယ်လို ရဲစွမ်းသတ္တိတွေ ခွန်အားတွေ ပေးလဲဆိုလို့ရှိရင် ငါသည် သင်နှင့်အတူရှိမည်ဆိုတဲ့ ကတိကို ပေးတယ်။ ဒါကြောင့်မလို့ မိဒျန်လူမျိုးကို ဂိဒေါင်က သွားတိုက်တယ်။ အဲ့ဒါ ဘာလဲဆိုလို့ရှိရင် ဘုရားသခင်က ကျမတို့ကို ရဲစွမ်းသတ္တိ ပေးတယ်ပေါ့နော်။ နောက်ဆုံးချက်က ကျမတို့ ဘာလဲ၊ မျှော်လင့်ခြင်း ပေးတယ်။ ဒီချိန်မှာ ကျမတို့ လူတိုင်းအားလုံးက မျှော်လင့်ချက်တွေ မဲ့နေတယ်၊ လမ်းတွေ ပျောက်နေတယ်ပေါ့နော်။ တကယ်လည်း ဟုတ်ပါတယ်။ မျှော်လင့်ချက်က တကယ်မဲ့တယ်ပေါ့နော်။ ခံစားလို့တောင် မရဘူးပေါ့နော်။ ဒီလူငယ်ပိုင်းတွေဆို ပိုဆိုးမယ်ပေါ့နော်။ ဒါကြောင့်မလို့ ကျမတို့က ဘယ်သူ့ကိုပဲ မျှော်လင့်ရမလဲဆိုလို့ရှိရင် ထာဝရဘုရားကိုပဲ မျှော်လင့်ရမယ်နော်။ ထာဝရဘုရားရဲ့ မျက်စိဟာဆိုလို့ရှိရင် ကျမတို့အပေါ်မှာ ရှိနေတယ်လို့ ကြည့်နေတယ်လို့ဆို ကျမတို့ကလည်း ထာဝရဘုရားကို ဘာဖြစ်လဲ၊ ပြန်ပြီးတော့ ကြည့်နေရမယ်တဲ့။ ကျမတို့ရဲ့ အသက်တာမှာလည်း အဲ့ဒါမှ ကျမတို့ရဲ့ အသက်တာဟာလည်း လုံခြုံမှာပေါ့နော်။ ကျမတို့ရဲ့ အသက်တာမှာ နှိမ့်ချပြီးတော့ ဘုရားသခင်ကို ယုံကြည်ကိုးစားပြီး ဆက်ကပ်အပ်နှံမယ်ဆိုလို့ရှိရင် ကျမတို့က ဘေးလွတ်မယ်ဆိုတဲ့ မျှော်လင့်ခြင်း အလင်းရောင်ကို ခံစားရမှာ ဖြစ်ပါတယ်ပေါ့နော်။ ကျမ နောက်ဆုံးအနေနဲ့ ပြောချင်တာကတော့နော်၊ ကျမတို့ရဲ့ အသက်တာဟာဆိုလို့ရှိရင် ထာဝရဘုရားနဲ့ မိတ်သဟာယဖွဲ့မယ်ဆိုလို့ရှိရင် လုံခြုံခွင့်ရပါတယ်ပေါ့နော်။ ကျမတို့ ဒါဝိဒ်မင်းကြီးရဲ့ အသက်တာကို ကြည့်လို့ရှိရင် သူက ကြီးမားလှတဲ့ ဘေးဒုက္ခတွေနဲ့ တွေ့ရတယ်၊ တွေ့မယ်ဆိုတယ်နော်၊ တွေ့ရတယ်၊ ခံစားရတယ်။ ဒါပေမဲ့ သူက ဘယ်သူ့ကိုပဲ ကြည့်လဲ။ ဘုရားရှင်ကိုပဲ ကြည့်နော်။ ဘုရားရှင်က သူ့ရဲ့ ခိုလှုံရာ ရဲတိုက်ဖြစ်တယ်။ ဘေးလွတ်ခြင်းက ကွယ်ကာဆောင်မတယ်ပေါ့နော်။ မိမိလျှောက်ရမယ့်လမ်းကိုလည်း ပြညွှန်တယ်လို့ ထာဝရဘုရားကို ယုံကြည်ကိုးစားသောသူအတွက် ကရုဏာတော်ဟာ ဝန်းရံထားပါတယ်ပေါ့။ ဒါကြောင့်မို့လို့ ကျမတို့ ဒါဝိဒ်မင်းကြီးက သူ့ရဲ့ စာလံအဆုံးမှာဖြစ်တဲ့ ဒီဥစ္စာအဆုံးမှာ ဖြစ်တယ်ပေါ့နော်။ ဘယ်လိုရေးထားလဲဆိုလို့ရှိရင် ထာဝရဘုရား ကရုဏာတော်သည် ဝန်းရံတတ်သည်ပေါ့နော်။ ဖြောင့်မတ်သောသူတို့၊ ထာဝရဘုရား၌ ဝမ်းမြောက်ရွှင်လန်းကြလော့။ သဘောဖြောင့်သောသူတို့၊ ရွှင်လန်းစွာ သီချင်းဆိုကြလော့ ဆိုပြီးတော့ ရေးထားတယ်ပေါ့နော်။ ဒါကြောင့်မလို့ ကျမတို့က အားပေးချင်တယ်ပေါ့နော်။ ကျမတို့ရဲ့ ဘဝသက်တာမှာ ဘယ်သူ့ကိုပဲ ကြည့်ရမလဲဆိုလို့ရှိရင် ထာဝရဘုရားကိုပဲ ကြည့်ရမယ်။ ကျမတို့သွားတဲ့ လမ်းတွေဟာဆိုလို့ရှိရင် ဘုရားသခင်က ကျမတို့ အမြဲတမ်း ကြည့်ရှုပြုစုနေတယ်။ ဒါကြောင့်မလို့ ကိုယ့်ကိုယ်ကို မျှော်လင့်ချက်မဲ့တယ်လို့တော့ မစဉ်းစားနဲ့ပေါ့နော်။ ကျမတို့မှာ မျှော်လင့်ခြင်းဆိုတဲ့ သခင်ယေရှုဆိုတဲ့ဟာ ရှိတယ်ပေါ့နော်။ ထာဝရဘုရားသခင်က သူ့ရဲ့တစ်ပါးတည်းသော သားတော်ဖြစ်တဲ့ သခင်ယေရှုကို ကျမတို့ပေးထားတယ်။ သူ့ရဲ့ကယ်တင်ခြင်းနဲ့ ကျမတို့ ကယ်တင်ခြင်းရတဲ့ ဥစ္စာအားဖြင့်လည်း၊ ကျမတို့ သူ့အားဖြင့်လည်း ကျမတို့ မျှော်လင့်ခြင်း ရောင်ခြည်နဲ့ ကျမတို့ ရှေ့ဆက်ရမယ့် အသက်တာကို ကျမတို့ လျှောက်လှမ်းကြပါစို့လို့ အနည်းငယ်ဝေငှရင်းနဲ့ သက်သေခံပါတယ်လို့။ အယောက်စီတိုင်းပေါ်သို့ ဘုရားသခင် ကောင်းချီးပေးပါစေ။ တၢ်ဘျုးဒိၣ်ဒိၣ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဒ့မုၣ်ပသရၣ်မုၣ်ဒိၣ်နီၢ်မး လၢဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ ဒုးဆူၣ်ထီၣ်ပှၤ လၢကစၢ်သးဘိယွၤအကလုၢ်ကထါ ဒီးလၢတၢ်လဲၤခီဖျိပူၤစ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤ လၢပဖိပလံၤ သူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. ဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ် ပကလုၢ်ထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ကိးလၢတနံၤဂီၢ်တနံၤဂီၢ် နဒုးအီၣ်ဒုးအီပှၤ, နဒုးကူဒုးသိးပှၤ, ဒီးတကးဒံးဘၣ် ထီဘိဒီးထီဘိန့ၣ် ပအိၣ်ဘံၣ်အိၣ်ဘၢဘၣ်လၢ နတၢ်ဆိၣ်ဂ့ၤကဒုဖီလာ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးလၢပတၢ်အိၣ်မူပူၤန့ၣ်န့ၢ်ပှၤတၢ်အါမးန့ၣ်လီၤ. တၢ်အိၣ်ဒီးပှၤအံၤန့ၣ် တမ့ၢ်လၢပတၢ်နီတခါဘၣ်, မ့ၢ်ဒၣ်နတၢ်ဆိၣ်ဂ့ၤလဲၤလဲၤလၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ဒီးလၢအကျါန့ၣ် အိၣ်စ့ၢ်ကီးဒီးကျိၣ်ဧိၤစ့ဧိၤသ့ၣ်တဖၣ် လၢပကသူဘၣ်စွဲဘၣ်အီၤ အိၣ်ဝဲအဃိပၢ်ဧၢ, တၢ်ဘျုးလီၤ. နဟ့ၣ်ပှၤအဃိတၢ်ဘျုးစ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ. တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသူဘၣ်ဒံးအီၤလၢကစၢ်သးဘိယွၤ တၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံးကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ဒီးအဝဲသ့ၣ်တၢ်အိၣ်မူန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်အလီၢ်, ဒီးအဝဲသ့ၣ်တၢ်အိၣ်မူခါဆူညါစ့ၢ်ကီး ကဟ့ၣ်မၤဘူၣ်မၤတီၢ်ဘၣ်တၢ်အါန့ၢ်ဒိၣ်န့ၢ်ဒံးလီၢ် ဂီၤဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ကစၢ်ဖိမုၣ်ဖိခွါ လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤ လၢအဲၣ်ဒီးဟ့ၣ်မၤဘူၣ်မၤတီၢ်တၢ်, သူၣ်အိၣ်သးအိၣ်ပှဲၤခရံာ်တၢ်အိၣ်ဖှိၣ်, သူၣ်အိၣ်သးအိၣ်ပှဲၤတဂၤဘၣ်တဂၤ, ဒီးတၢ်လၢအလိၣ်သ့ၣ်တဖၣ်အဖီခိၣ်န့ၣ် အဝဲသ့ၣ်တဖၣ်န့ၣ် ထီဘိဒီးထီဘိယူာ်ဃီၤဆူတၢ်ဟ့ၣ် သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. ပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဒီးပအိၣ်ဘၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤအဃိ ပစံးဘျုးနၤဒိၣ်နီၢ်မးန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူ ထူးထူးတီၤတီၤကိးဒံးနီၢ်ဂၤဒဲး, ဟ့ၣ်ဘၣ်အဝဲသ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤဘၣ်ဆူထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲ, ဒီးဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးအဝဲသ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပတိၢ်မၤဘူၣ်, ဆိၣ်ဂ့ၤဘၣ်ပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤပစံးဘျုးနၤ, ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးဒ်န့ၣ်အသိးပစံးဘျုးစ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲအီၤမုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီး မုၢ်ဂီၤနၣ်ရံၣ်အံၤလီၤ ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဃိလီၤ. တၢ်မ့ၢ်အိၣ်သးအကလုာ်ကလုာ်ဒ်လဲၣ်ဒ်လဲၣ်, တၢ်မ့ၢ်ကိၢ်မ့ၢ်ဂဲၤထဲလဲၣ်ထဲလဲၣ်နာ်က့န့ၣ် ဒ်ပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်အသိးန့ၣ် လၢသးတဖျၢၣ်ဃီန့ၣ် ဖဲတုၤဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ ဒီးပလၢသးတဖျၢၣ်ဃီန့ၣ် ပရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤ လၢတၢ်သဘျ့ ဒီးပနာ်သပှၢ်ပှၢ်လၢပကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခု လၢဟဲလၢကစၢ်သးဘိယွၤအအိၣ်န့ၣ်လီၤ. အဃိပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီးမုၢ်ဂီၤနၣ်ရံၣ်အံၤ ပပူၤဒ့မုၣ်သရၣ်မုၣ် လၢဟ့ၣ်ဂံၢ်ဟ့ၣ်ဘါပှၤ ဒီးလၢအဝဲတၢ်လဲၤခီဖျိတၢ်အုၣ်သးပူၤမ့ၢ်ဂ့ၤ, ဒီးဒ်န့ၣ်အသိး ခဲကၢၢ်ပစံးဘျုးဆိစ့ၢ်ကီး ပသရၣ်ဟ့ၣ်သါ လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢခဲကၢၢ်ကဟ့ၣ်ပှၤလၢတၢ်ဆိၣ်ဂ့ၤမ့ၢ်ဂ့ၤန့ၣ်လီၤ. ဒီးဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. သုမ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ် လၢမုၢ်လၢ်တၢ်လၢယွၤအအိၣ် ဒီးသုဆၢအိၣ်လၢကစၢ်အခီၣ်ထံးမဲာ်ညါ, သုဆၢရ့ဒီးကစၢ်သးဘိယွၤအသိးန့ၣ်, ကစၢ်သးဘိယွၤကမၤလၢပှဲၤန့ၢ် သုတၢ်မုၢ်လၢ် သုတၢ်တိာ်သ့ၣ်တဖၣ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤန့ၣ် ပသရၣ်ဟ့ၣ်သါကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲက့ၤလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ်တဖၣ် ဝံယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကဖှိၣ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးလီၤ. နအဲၣ်ပှၤလၢတၢ်အဲၣ်ထူယိာ် နမိၢ်ပှၤလၢတၢ်ဘျုးတၢ်ဖှိၣ် လၢပသးသမူအတၢ်လဲၤ တၢ်အလိၤသ့ၣ်တဖၣ် ကစၢ်ကတဲာ်ကတီၤ မၤစၢၤမၤလၢပှဲၤဒံးပှၤထီဘိတဘိယူၢ်ဃီ, စံးဘျုးကစၢ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤ ဘၣ်တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. တနံၤညါအံၤ ပသးခုဒိၣ်မးလၢပအိၣ်ဘၣ်လၢကစၢ်အဂၢၤပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤ ခီဖျိလၢတနံၤညါအံၤ ပဝဲၢ်မုၣ်သရၣ်မုၣ် လၢအဝဲဒၣ်တၢ်အုၣ်သးတၢ်လဲၤခီဖျိဒီးတၢ်ဟ့ၣ်ခီဟ့ၣ်နီၤ ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် အဃိဒီးကစၢ်သးဘိယွၤတၢ်ဘျုးလီၤ. ဒီးဒ်န့ၣ်အသိး တနံၤညါအံၤ ပနၢ်ဟူဘၣ်တၢ်စံးထီၣ်ပတြၢၤအသီသ့ၣ်တဖၣ် ဃုာ်ဒီးတၢ်ဒ့တၢ်အု လၢပဖိသးစၢ် ဖိမုၣ်ဖိခွါသ့ၣ်တဖၣ် လၢအဝဲသ့ၣ်အတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ အဃိဒီးတၢ်ဘျုးဒိၣ်မးလီၤ. ပစံးဘျုးကစၢ်လၢကစၢ်ကတဲာ်ကတီၤန့ၢ်ပှၤတၢ်ဆၢဒီးတၢ်ခွဲးတၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ လၢပကပာ်ဖှိၣ်ဒီး အိၣ်ဒီးတၢ်စံးထီၣ်ပတြၢၤကစၢ်ယွၤ ဒီးကစၢ်သးဘိယွၤဧၢ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤ တၢ်ဘျုးဒိၣ်မးန့ၣ်လီၤ. တကတီၢ်နၣ်ရံၣ်ခဲအံၤဒီး မ့ၢ်ဝဲဒၣ်တၢ်ထုကဖၣ်သကွံာ်ကညးအဆၢကတီၢ်လီၤ. အဃိဒီးပၢ်ဧၢ, တချုးလၢပဃ့သကွံာ်ညါကိးထီၣ်တၢ်သးကညီၤဆူကစၢ်အအိၣ်ဒံးဒီး ကစၢ်ကွၢ်ကပၤတြူာ်ကညိကွံာ် တၢ်တလၢပှဲၤတၢ်အံၤစံးဘၣ်ဆၣ် လၢအိၣ်ဒီးပှဲၤတဂၤဒီးကိးဂၤဒဲး ဒီးကစၢ်ကဒိကနၣ်ဘၣ်ဒ်ပတၢ်သကွံာ်ကညးလၢကတီၢ်ထီၣ်လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. တၢ်အဆိကတၢၢ်လၢပအဲၣ်ဒိးဃ့သကွံာ်ကညး မ့ၢ်ဒၣ်လၢပှၤဘၣ်ဆူးဘၣ်ဆါ လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်လီၤ. ယွၤပကစၢ်သးဘိ လၢတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်အံၤ လိၣ်ဘၣ်ကစၢ်အတၢ်မၤစၢၤလီၤ. လိၣ်ဘၣ်သပှၢ်ပှၢ်လီၤ. အဃိဒီးယွၤပကစၢ်သးဘိ ကစၢ်ကတဲာ်ကတီၤန့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါတၢ်ကီတၢ်ခဲသ့ၣ်တဖၣ် တဂၤလၢအတၢ်ကွၢ်ဆၢၣ်မဲာ်လဲၤခီဖျိဒၣ်ဝဲ ယွၤပကစၢ်ကလူလီၤဂာ်လီၤန့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤဒၣ်လဲာ် ကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် လၢခီဖျိလၢကစၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, သ့ၣ်နီၣ်ဆၢဂ့ၤဆှါဘါထုကဖၣ် လၢသူၣ်က့သးပှၢ်သ့ၣ်တဖၣ်အဂီၢ်လီၤ. တၢ်ကိၢ်အဆၢကတီၢ် ထံၣ်ဘၣ်လၢဖံဖုတနီၤနီၤ ဘၣ်လဲၤခီဖျိဝဲကီကီခဲခဲလီၤ. ဘၣ်ဆၣ်သနာ်က့ဒီး တနံၤဘၣ်တနံၤ တသီဘၣ်တသီန့ၣ် ကစၢ်ကတဲာ်ကတီၤဟ့ၣ်အဝဲသ့ၣ်လၢတၢ်ဂံၢ်တၢ်ဘါခူသူၣ်လီၤ. ပနၢ်တပၢၢ်ဘၣ်. တမ့ၢ်လၢအိၣ်ကသံၣ်ဖီၣ်ကသီဖီၣ်သ့ၣ်တဖၣ်အဃိဘၣ်. တမ့ၢ်လၢတၢ်အီၣ်တၢ်အီအဃိဘၣ်. မ့ၢ်ဒၣ်လၢကစၢ်ယွၤ ဟ့ၣ်အဝဲသ့ၣ်တၢ်ဂံၢ်တၢ်ဘါခူသူၣ်အဃိဒီး ပစံးဘျုးကစၢ်လီၤ. ဒ်ကစၢ်စိၤဆှၢတ့ၢ်လံ ဖံဖုသူၣ်က့သးပှၢ်သ့ၣ်တဖၣ်အသိးန့ၣ် မုၢ်နံၤမုၢ်သီဆူညါ လၢကဘၣ်လဲၤခီဖျိ ယွၤပကစၢ်ကစိၤဆှၢအဝဲသ့ၣ်, ဒီးကစၢ်ဟ့ၣ်ကဒီးတၢ်ဂံၢ်တၢ်ဘါခူသူၣ် လၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိး သ့ၣ်နီၣ်ဘါထုကဖၣ်ဆၢဂ့ၤဆှါဘၣ်စ့ၢ်ကီးဒံး မိၢ်လၢအိၣ်ဒီးဟုးသးသ့ၣ်တဖၣ်လီၤ. တၢ်ကိၢ်အဆၢကတီၢ်ဒီးမိၢ်လၢအိၣ်ဒီးဟုးသးသ့ၣ်တဖၣ်စ့ၢ်ကီး ကဲထီၣ်စ့ၢ်ကီးတၢ်ကီတမံၤစ့ၢ်ကီးန့ၣ်လီၤ. ဘၣ်ဆၣ်ကစၢ်ဧၢ, ပသ့ၣ်ညါလၢနဘျုးဘၣ်ပှၤဒုးပဂံၢ်ထီၣ်တလၢာ်ဘၣ်. နဘျုးနဖှိၣ်တလဲၤသဒၣ်ပှၤနီတဘျီဘၣ်. အဃိဒီး ကစၢ်ဘျုးဖှိၣ်ကလီၤဘၣ်လၢမိၢ်လၢအိၣ်ဒီးဟုးသးကိးဒံနီၢ်ဂၤဒဲးအလိၤ, ဒီးတကးဒံးဘၣ်ကစၢ်ဧၢ, ဖိလၢအိၣ်လၢမိၢ်ဒၢလီၢ်ပူၤစ့ၢ်ကီး ကပှဲၤဒီးက့ၢ်ဂီၤ ပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ သးညီမၤစၢၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးကစၢ်လီၤ. ပအိၣ်ဒီးထံကီၢ်လၢကစၢ်ဒုးအိၣ်ဒုးဆိးပှၤလီၤ. မ့ၢ်ဒၣ်ကစၢ်အထံကီၢ်လီၤ. ဘၣ်ဆၣ်သနာ်က့ဒီးပထံၣ်ဘၣ်လၢထံကီၢ်အံၤအပူၤန့ၣ်ဒီး ပှၤတနီၤနီၤလၢအဲၣ်ဒိးဂုာ်ဆူၣ်ဟံးန့ၢ်တၢ်စိတၢ်ကမီၤလီၤအလၤသ့ၣ်တဖၣ်အဃိဒီး ပထံၣ်ဘၣ်လၢတၢ်သဘံၣ်ဘုၣ်သ့ၣ်တဖၣ်အိၣ်ထီၣ်ဝဲဒၣ်, ဒီးတၢ်ကီတၢ်ခဲတၢ်ဂ့ၢ်ကီသ့ၣ်တဖၣ်ဟဲအိၣ်ထီၣ်ဝဲ လၢဝဲၤကျိၤအကိးကျိၤဒဲးန့ၣ်လီၤ. အဃိဒီးပၢ်ဧၢ, ပလိၣ်ဘၣ်နတၢ်မၤစၢၤလီၤ. ဒီးအဒိၣ်ကတၢၢ်လီၤကစၢ်ဧၢ, ဟ့ၣ်ပှၤ ဟ့ၣ်ပဝဲထံဖိကီၢ်ဖိသ့ၣ်တဖၣ် လၢတၢ်သးစူၤ တၢ်သူၣ်ဆးသးဆး တၢ်သးဆှံကတုၤ လၢကစၢ်ယွၤကမၤတၢ်လီၤလိၢ်လီၤလးအမုၢ်တနံၤ, ဒီးထံကီၢ်အံၤကပှဲၤက့ၤဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်, သးညီမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပခရံာ်တၢ်အိၣ်ဖှိၣ် လၢကစၢ်သူၣ်လီၤန့ၢ်ပှၤ မ့ၢ်ဒၣ်ကစၢ်အတၢ်အိၣ်ဖှိၣ်လီၤ. အဃိဒီးကစၢ်သးဘိယွၤဧၢ, ပအိၣ်ဒီးပသရၣ် ပတၢ်အိၣ်ဖှိၣ်သရၣ် လၢကစၢ်ပာ်လီၤန့ၢ်ပှၤ, ဒီးပဆၢဂ့ၤဆှါဘါထုကဖၣ် ဃုာ်ဒီး ဟံၣ်ဖိဃီဖိဒူၣ်ဖိထၢဖိ, ဒီးတၢ်သးခုကစီၣ်တၢ်ဖံးတၢ်မၤခါဆူညါ, ဒ်န့ၣ်အသိးပှၤမၤသကိးတၢ် ဟံၣ်ဖိဃီဖိဒူၣ်ဖိထၢတဒူၣ်ဒီးကိးဒူၣ်ဒဲး ဆၢဂ့ၤဆှါဘါထုကဖၣ်, ယွၤပကစၢ်ကဆိၣ်ဂ့ၤ ဒီးကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤထီဘိတထံၣ်ဃီ မၤစၢၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး ပခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် လၢအိၣ်ဒီးတၢ်ဖံးတၢ်မၤ တနီၤန့ၣ်လၢကစၢၢ်ခိၣ်ကလိကျါ, တနီၤလၢဘ့လးပထံး, တနီၤလၢပီၣ်လဲၣ်ပီၣ်တြီၤ, တနီၤစ့ၢ်ကီးလၢတၢ်သူၣ်တၢ်ဖျး, တၢ်ကူၣ်လဲၤမၤကၤ, တၢ်ပနံးကၤတၢ်သ့ၣ်တဖၣ်အပူၤ, ဒီးတနီၤစ့ၢ်ကီးကစၢ်သးဘိယွၤဧၢ, လၢတၢ်မၤတၢ် လၢတၢ်ဟ့ၣ်ခီဟ့ၣ်နီၤ တၢ်သိၣ်လိနဲၣ်ယုၤသ့ၣ်တဖၣ်, တနီၤနီၤကစၢ်ဧၢ, လဲၤဖံးလဲၤမၤတၢ်လၢထံဂၤကီၢ်ဂၤ, လၢထံဆၢကီၢ်ဆၢသ့ၣ်တဖၣ်, ဒီးတနီၤကစၢ်အိၣ်ဒီးနီၢ်ကစၢ်ဒၣ်ဝဲအတၢ်ဖံးတၢ်မၤလၢကစၢ်ဟ့ၣ်န့ၢ်သါအီၤတၢ်လၢ်သ့ၣ်တဖၣ်အသိးမၤဝဲ, တနီၤကစၢ်သးဘိယွၤဧၢ, လၢဟံၣ်လၢဃီ လၢတၢ်တိစၢၤမၤစၢၤအံးထွဲကွၢ်ထွဲမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်, တဂၤလၢအလီၢ်တဂၤလၢအတၢ်ဖံးတၢ်မၤဒၣ်ဝဲ, တနီၤစ့ၢ်ကီးလၢဘၣ်ထွဲဒီးတၢ်ကရၢကရိ လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, ယွၤပကစၢ်ဧၢ, ပဘါထုကဖၣ်ဆၢဂ့ၤဆၢဝါအါလီၤလၢကစၢ်အစုပူၤလီၤ. တၢ်ဖံးတၢ်မၤလၢဖံးမၤအဖီခိၣ် ကဘၣ်ဆိၣ်ဂ့ၤဆိၣ်ဝါ, ကဒိးန့ၢ်တၢ်သူၣ်ခုသးခု တၢ်သူၣ်မံသးမုာ်, ဒီးပှၤလၢအဘၣ်ထွဲဒီးအဝဲသ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမုာ်, ဒီးအဒိၣ်ကတၢၢ်လီၤ. ကစၢ်သးဘိယွၤဧၢ, ကကဲထီၣ်စ့ၢ်ကီးတၢ်ကပီၤအံသၣ်လၢအဟီ လၢပှၤလၢဘၣ်ထွဲဒီးသ့ၣ်မဲာ်ညါ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤလၢဟ့ၣ်လီၤသးလၢမုာ်သးမၤကျိၤတၢ်ဖံးတၢ်မၤသ့ၣ်တဖၣ်ကိးဒံနီၢ်ဂၤဒဲး, အဘူးအလဲဒုတအိၣ်ဘၣ်, ဒီးပမ့ၢ်ဘၣ်ကွၢ်န့ၣ်ဒီးတၢ်မနုၤမး တန့ၢ်ဘၣ်ဝဲဘၣ်. ဘၣ်ဆၣ်သနာ်က့ဒီးလၢတၢ်အဲၣ်ဘၣ်ဒီပုၢ်ဝဲၢ်, လၢတၢ်အဲၣ်ဘၣ်ခိၣ်ဃၢၤ, လၢတၢ်အဲၣ်ဘၣ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်ဒီး အဝဲသ့ၣ်အိၣ်ဒီးသးတမံၤလၢအဟ့ၣ်လီၤသးအဃိဒီး ယွၤပကစၢ်ကဆိၣ်ဂ့ၤကွၢ်က့ၤလဲၤတၢ်ဒီးအဝဲသ့ၣ်တဖၣ်, ဒီးတဒၢန့ၣ် အဝဲသ့ၣ်လၢကယဲၢ်မ့ၢ်တၢ်ကီတၢ်ခဲ အကလုာ်ကလုာ်မျိုးမျိုး, ဒီးလၢကျဲစုကပိာ်လိၤတၢ်လဲၤစ့ၢ်ကီး ဒုးပူၤဒုးဖျဲးအဝဲသ့ၣ်လၢကယဲၢ်မ့ၢ် တၢ်အၢတၢ်သီအက့ၢ်အဂီၤအကလုာ်ကလုာ်မျိုးမျိုးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ, ပဆဲးစၢၤဘါထုကဖၣ်စ့ၢ်ကီး လၢပဖိဆံးသ့ၣ်တဖၣ်အဂီၢ်လီၤ. ပၢ်ဧၢ, တၢ်အိၣ်သး ဒီးတၢ်ဆၢကတီၢ်ဒ်သိးအံၤန့ၣ် အဝဲသ့ၣ်အတၢ်ဒိၣ်ထီၣ်ဆူညါ ပမ့ၢ်ကွၢ်လၢပှၤကညီအမဲာ်ဒုန့ၣ် တမ့ၢ်တၢ်လၢအဂ့ၤဘၣ်. ဘၣ်ဆၣ်သနာ်က့ဒီး ပနာ်လၢကစၢ်ယွၤအိၣ်ဒီးတၢ်တိာ်, ကစၢ်ယွၤအိၣ်ဒီးကျဲသ့ၣ်တဖၣ် လၢပဖိဆံးဖိမုၣ်ဖိခွါ စၢၤထွဲသီဖိသ့ၣ်တဖၣ်အဂီၢ်အဃိဒီး ကစၢ်သးဘိယွၤ ကဆိၣ်ဂ့ၤဆိၣ်ဝါက့ၤ ဖိမုၣ်ဖိခွါဖိဆံးကိးဂၤဒဲး လၢအတၢ်ဒိၣ်ထီၣ်တနံၤညါအံၤ မ့မ့ၢ်ဖိသၣ်လၢအဆံး ဖိသၣ်လၢအသးအနံၣ်လါစၢ်ဘၣ်ဆၣ်သနာ်က့ဒီး မုၢ်ကအိၣ်ဝဲဒၣ်တနံၤ လၢအဝဲသ့ၣ်ကဒိးတုၤခိၣ်ပှဲၤ ဒီးဟံးထီၣ်ဖီၣ်ထီၣ်တၢ်ဖံးတၢ်မၤ လၢထံကီၢ်မ့ၢ်ဂ့ၤ, လၢခရံာ်တၢ်သးခုကစီၣ်အတၢ်ဖံးတၢ်မၤမ့ၢ်ဂ့ၤ, ဒီးလၢတၢ်ဖံးတၢ်မၤတမံၤဂ့ၤတမံၤဂ့ၤန့ၣ် အဝဲသ့ၣ်တဖၣ် ကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် ဟံးထီၣ်ဖီၣ်ထီၣ် ဒီးမူဒီးမၤဘၣ်ဒံးတၢ်ဆူညါ ဆၢဂ့ၤဆၢဝါဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, အဲၣ်ဒိးဆၢဂ့ၤဆၢဝါဘါထုကဖၣ်စ့ၢ်ကီး ပဒီပုၢ်ဝဲၢ်တံၤသကိး ဒီးယွၤအပှၤမၤသကိးတၢ် ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢအဲၣ်ဘၣ် ပခရံာ်တၢ်အိၣ်ဖှိၣ်မ့ၢ်ဂ့ၤ, အဲၣ်ဘၣ်ကစၢ်ယွၤ အဲၣ်တၢ်သးခုကစီၣ်တၢ်ဖံးတၢ်မၤလၢယုၢ်ဃီအစုအတၢ်ဟ့ၣ်သ့ၣ်တဖၣ် ထီဘိတဘိယူၢ်ဃီလီၤ. ဒီးတနီၤန့ၣ်လၢ တၢ်ဟ့ၣ်မၤဘူၣ်မၤတီၤ, တနီၤစ့ၢ်ကီးလၢတၢ်ကူတၢ်သိး, တၢ်အီၣ်တၢ်အီ, တၢ်ဟ့ၣ်အကလုာ်ကလုာ်မျိုးမျိုးသ့ၣ်တဖၣ် ကသံၣ်ဖီၣ်ကသီဖီၣ်မ့ၢ်ဂ့ၤ, ဒီးတနီၤလၢဟ့ၣ်လီၤအနီၢ်ခိနီၢ်ကစၢ်, တနီၤလၢတၢ်ဟ့ၣ်ကူၣ်ဟ့ၣ်ဖး, တနီၤလၢတၢ်ကတိၤဟ့ၣ်ဂံၢ်ဟ့ၣ်ဘါခဲလၢာ်, ယွၤပကစၢ်ကဆိၣ်ဂ့ၤ မၤပှဲၤက့ၤတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်အဆးတဖၣ်အဆး, ဒီးကစၢ်အံးကွၢ်ပၢဆှၢဟံၣ်ဖိဃီဒူၣ်ဖိထၢဖိတဂၤဒီးကိးဂၤဒဲးလၢသးသမူအတၢ်လဲၤစ့ၢ်ကီးန့ၣ်တက့ၢ်. ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်တၢ်အသိး, ခီဖျိလၢအဝဲသ့ၣ်တဖၣ် ဟ့ၣ်ဘၣ်ဝဲအဃိဒီး ကသးမံထွဲဝဲ, ဒီးကဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒံးအလီၢ်, ပဆၢဂ့ၤဆၢဝါဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ခရံာ်တၢ်အိၣ်ဖှိၣ် မၤတံၤမၤသကိးသ့ၣ်တဖၣ် လၢအိၣ်လၢလီၢ်ကဝီၤကပိာ်ကပၤ, ဒီးတုၤဒၣ်လဲာ်လၢအိၣ်လၢထံဂၤကီၢ်ဂၤ ခရံာ်တၢ်အိၣ်ဖှိၣ်တဖှိၣ်ဒီးကိးဖှိၣ်ဒဲး ဆၢဂ့ၤဆၢဝါဘါထုကဖၣ် စးထီၣ်လၢ သရၣ်မုၣ် လၢတီခိၣ်ရိၣ်မဲ လၢခရံာ်တၢ်အိၣ်ဖှိၣ်အပူၤ တုၤလီၤလၢပှၤမၤသကိးတၢ်အဆံးဖိကတၢၢ်တဂၤ ဒၣ်လဲာ်ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ဒီးဘီမုၢ်တၢ်သးခုကစီၣ်တၢ်ဖံးတၢ်မၤ လၢတၢ်မၤသကိးတၢ်အပူၤ ကမၤဘၣ်ဒံးဝဲ, ဒီးတကးဒံးဘၣ် လၢတၢ်ဟ့ၣ်ခီဟ့ၣ်နီၤ တၢ်စံးတၢ်ကတိၤ တထံၣ်ဒီးကိးထံၣ်ဒဲး ဒီးတဘီလၢ်လၢ်အပူၤန့ၣ် ယွၤသးမုၢ်စီဆှံကမၤတၢ်လီၤလိၢ်လီၤလး တၢ်မူထီၣ်ဂဲၤထီၣ်ကအိၣ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, တနံၤညါအံၤ လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ပနၢ်ဟူဘၣ် ကစၢ်အကလုၢ်ကထါတၢ်မ့ၢ်တၢ်တီ ဒီးတၢ်အုၣ်သးအဃိဒီး ကစၢ်ဧၢ, တနံၤညါအံၤ တၢ်လၢပနၢ်ဟူသ့ၣ်တဖၣ် သုတမ့ၢ်တၢ်နၢ်ဟူဒီးဝံၤတဂ့ၤ, ပကစိာ်မူစိာ်ဂဲၤ မူထွဲမၤထွဲ လၢပတၢ်အိၣ်မူခါဆူညါ ကစၢ်ကဟ့ၣ်ပှၤလၢနီၢ်ခိတၢ်ဂံၢ်တၢ်ဘါ နီၢ်သးတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပစံးဘျုးကစၢ်လၢကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ စးထီၣ်လၢအခီၣ်ထံး ဒီးတုၤလၢတကတီၢ်နၣ်ရံၣ်ခဲအံၤ တၢ်ခဲလၢာ်ဘၣ်လီၤဘၣ်စးအဃိဒီး တၢ်ဘျုးဒိၣ်မးန့ၣ်လီၤ. ဒီးခဲ မဆါပအိၣ်စ့ၢ်ကီးဒီး မုၢ်ထူၣ်တၢ်ဘူၣ်တၢ်ဘါ, ဒီးဟါခီပအိၣ်စ့ၢ်ကီးဒီး သးစၢ်ကျဲးစၢးကြၢးတၢ်ဘူၣ်တၢ်ဘါ, ဒီးတၢ်ဘူၣ်တၢ်ဘါအဆၢကတီၢ်သ့ၣ်တဖၣ်အံၤ မ့တမ့ၢ်လၢကစၢ်အိၣ်ပိာ်မၤစၢၤအဃိဒီး ပမၤတၢ်မနုၤမးတသ့ဘၣ်အဃိဒီး ပအးလီၤဆိလၢကစၢ်အစုပူၤဒီး ကစၢ်ဆိၣ်ဂ့ၤကတဲာ်ကတီၤ ဆိၣ်ဂ့ၤပှၤလၢကဟ့ၣ်ခီဟ့ၣ်နီၤ ဆိၣ်ဂ့ၤပှၤလၢကမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ကစၢ်ကဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါကိးဂၤဒဲးလၢမၤသကိးတၢ် ပဝဲမုၢ်လၢအပၢၤလီၢ်ဆ့ၣ်နီၤ ကဘၣ်ဆိၣ်ဂ့ၤဆိၣ်ဝါက့ၤလၢကစၢ်ယွၤ, ဒ်န့ၣ်အသိးဖိဆံးကိးဂၤဒဲးလၢမၤလၤကပီၤကစၢ်ယွၤလၢတၢ်ဒ့ ကဘၣ်ဆိၣ်ဂ့ၤဆိၣ်ဝါ, ပပုၢ်သ့ၣ်တဖၣ်လၢအံးထွဲကွၢ်ထွဲ စဲးဖီကဟၣ်ရၤလီၤကစၢ်အကလုၢ်ကထါလၢကလံၤကျါ ဘၣ်ဆိၣ်ဂ့ၤဆိၣ်ဝါက့ၤလၢကစၢ်ယွၤ, ပဒီပုၢ်ဝဲၢ် ပပုၢ်ဒ့မုၣ် သရၣ်မုၣ်လၢအဆှၢပှၤလၢတၢ်ဒ့စ့ၢ်ကီး အိၣ်ဒီးအဟုသး ကစၢ်ကဆိၣ်ဂ့ၤ ဒီးဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒ်န့ၣ်အသိးလီၤ. ပၢ် ပှၤလၢအစံးထီၣ်ပတြၢၤကစၢ်ယွၤ ဖိသၣ်စၢ်သ့ၣ်တဖၣ်ကိးဂၤဒဲးစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤလၢမုၢ်နံၤမုၢ်သီတၢ်လဲၤခီဖျိခဲလၢာ်, တၢ်ဆၢဂ့ၤဆၢဝါဘါထုကဖၣ်လီၤ. ယွၤပကစၢ်သးဘိ, တၢ်လၢပအဲၣ်ဒိးဃ့အိၣ်အါမးလီၤ. ဘၣ်ဆၣ်ပသ့ၣ်ညါလီၤ. အါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပဆိကမိၣ်ပကိးထီၣ်သ့ၣ်တဖၣ် ကစၢ်သ့ၣ်ညါ ဒီးကစၢ်ကဒုးလၢထီၣ်ပှဲၤထီၣ်န့ၢ်ပှၤအဃိဒီး ဆၢကတီၢ်နၣ်ရံၣ်ခဲအံၤပၢ်ဧၢ, ဃ့သကွံာ်ညါခိၣ်ဒီးသးညီဆူကစၢ်အအိၣ်, ဒီးပဝဲလၢပဆူၣ်လီၤပခိၣ် တကတီၢ်နၣ်ရံၣ်ခဲအံၤစ့ၢ်ကီး ပကအိၣ်စ့ၢ်ကီးဒီး တၢ်တဂၤလၢပတၢ်လိၣ် ဂၤမံၤဂၤမံၤန့ၣ်လီၤ. အိၣ်တဒၢလၢကစၢ်အမဲာ်ညါတသ့နီတမံၤဘၣ်. ဒ်တၢ်ဘၣ်ကစၢ်သး ကစၢ်ကဆိၣ်ဂ့ၤ တအဲၣ်ဒိးမၤစၢၤမၤလၢပှဲၤစ့ၢ်ကီးန့ၣ်တက့ၢ်. ဃ့သကွံာ်ညါခိၣ်ဒီးသးညီဆူကစၢ်အအိၣ်လၢဆၢကတီၢ်နၣ်ရံၣ်ခဲအံၤဒီး တမ့ၢ်လၢပဃ့လၢပမံၤဒီးပတၢ်တီတၢ်လိၤ တၢ်ဂ့ၤတၢ်ဝါတၢ်စီတၢ်ဆှံအဃိဘၣ်. ပဃ့ဒီးပဒိးသန့ၤခီဖျိထဲဒၣ်လၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ ဟ့ၣ်ပှၤတၢ်ကပီၤဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိလီၤ. တၢ်လၢတၢ်ပှဲၤကစၢ် ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, အဒိၣ်ကတၢၢ်ကစၢ်ယွၤလၢဒုးလၢထီၣ်ပှဲၤထီၣ်ပတၢ်မုၢ်လၢ်ဒီးဆှၢပှၤအံၤန့ၣ်, တနံၤညါအံၤကလီၤဘၣ်လၢပဒီပုၢ်ဝဲၢ်သ့ၣ်တဖၣ်လၢအသူၣ်လီၤဘှံးသးလီၤဘှါလၢအကျဲကတၢၢ်တၢ်မုၢ်လၢ်လၢာ်, သူၣ်စၢ်သးဘီၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢအမ့ၢ်ဒၣ်ထံကီၢ်တၢ်ဆီၣ်သနံး, မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤဘှံးသးလီၤဘှါ, သူၣ်က့သးပှၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဂံၢ်တၢ်ဘါဂံၢ်စၢ်ဘါစၢ် ဖိဆံးသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ကီမၤတံာ်တာ်အကလုာ်ကလုာ်သ့ၣ်တဖၣ်အံၤအလိၤ, အဒိၣ်ကတၢၢ် တနံၤအံၤကစၢ်ဖိမုၣ်ဖိခွါလၢတီခိၣ်ရိၣ်မဲဒီးဆှၢပှၤလၢကစၢ်ကလုၢ်ကထါတၢ်အုၣ်သး, ဃုာ်ဒီးယွၤအပှၤမုၣ်လၢပအိၣ်လၢကစၢ်အမဲာ်ညါဒီးဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသး, ဒီးတၢ်မ့ၢ်တၢ်တီကိးဒံနီၢ်ဂၤဒဲး ပဒီပုၢ်ဝဲၢ်လၢသရိာ်စိမိၢ်ပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, ဒီးတနံၤအံၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးဒ်သရၣ်ဒိၣ်ကၠီရံဟဲဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒီးဘၣ်အိၣ်လၢလီၢ်မံခိၣ်သ့ၣ်တဖၣ်မ့ၢ်ဂ့ၤ, အဒိၣ်ကတၢၢ်တနံၤအံၤကစၢ်ဖိမုၣ်ဖိခွါလၢချုးန့ၢ်နံၣ်သးခု နံၣ်အိၣ်ဖျဲၣ်ဆၢက့ၤ, ဃုာ်ဒီးဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်ကိးဒံနီၢ်ဂၤဒဲးအလိၤ, ဒီးယွၤအပှၤမုၣ်ခဲလၢာ်အလိၤ တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ထံၣ်လိာ်က့ၤပသးလၢကမုၢ်ဆါဂဲၤနၤတစုတၢ်ဘူၣ်တၢ်ဘါန့ၣ်လီၤ. တၢ်ဘျုး.